နာ်က့ဂ့ၤဂၤန့ၣ်ဒုး မၤလီၤယါလီၤလၢနတအဲၣ်ဒိးတူၢ်ဆူယ့ၢ်ဘၣ်. အီၣ်မူမူ အီၣ်မူဂီၤဂီၤ. Spicy တံၢ်ယဲၢ် Taco Bell တဲယၤ အဟူဟူလီၤ အမ့ၢ်မ့ၢ်ဝီၤဘၣ်. Taco Bell တဲ တၢ်ချံယဲၢ်. အ့လူၤဟါန့ၣ် လဲၣ်လဲၣ်. နတဲဒၣ် ဂီၤကၠီၣ်ခံပူၤဘၣ်ကိၣ်အူ, နလဲၤမၤဂီၤကိၣ်အူလီၤန့ၣ် ခံပူၤဧါ. နီတဘျီထီၣ်ဝံၤမး မးမးတဝံၤလီၤ. အန့ၣ်န့ၣ်ပပာ်လၢ နီၢ်န့ၣ်ပပာ်နမၤခိၣ်လဲၣ်, ဖဲန့ၣ်န့ၣ်မး, ခံခိၣ်, က့ၤနၤလၢကွၢ်, က့ၤကွၢ်န့ၣ်, အကစၢ်န့ၣ်လီၤ, ဘၣ်ယဒူၣ်ပူၤ, အယဒူၣ်အံၤ, မ့ၢ်ဧါ, ကွၢ်က့ၤနၤ, က့ၤလၢန့ၣ်, အီၣ်တသ့ဧါ, ဘၣ်အဲၣ်, အီၣ်တသ့ဧါ, နတအဲၣ်ဒီးအီၣ်တသ့ဘၣ်, အီၣ်ယၤ, ဘၣ်ဒိ, တၢ်, ဘၣ်ယၤဖဲတၢ်ဒိ, နအီၣ်ဘၣ်ဖးဒိၣ်တံၤတမီလံဧါ, နအီၣ်ဘၣ်ဖးဒိၣ်တံၤတမီလံဧါ, ဘၣ်ကၢၣ်ဖံ, နအဲၣ်ညီညီလဲၣ်. နအီၣ်ဖးဒိၣ်တံၤတမီလံ. Bro နယၤထီၣ်ပၢပၢမး bro, ပၢပၢမးလံ, ပၢပၢထီၣ်လၢယၤ, နမ့ၢ်ဘၣ် ဝ့ၢ်ယဟးန့ၢ်ညါဒီးလီၤ, နယၤ, ဒိမ့ၢ်ဘူးဒီး, မ့ၢ်ဒိကပီၤဒီး, ဘ့ၣ်, မၤပၢပၢမးလံ, တၢ်တမီအံၤလီၤ. ဒီဖုလီၤလံ, ဝဲ, မၤလဲၤမၤအါထီၣ်လီၤ, မၤလဲၤမၤအါထီၣ်လီၤ, မၤလဲၤမၤအါထီၣ်လီၤ. မၤကယီကယီနကတၢၢ်လၢနီၤတၢ်ကဲ, ကူၣ်သံန့ၣ် ကူၣ်သံမးန့ၣ်, နအီၣ်မီဒိၣ်ယၤဝံၣ်ပှၢ်, အက့ၤဒၣ်, အက့ၤလီၤကီၢ်ဖံးအီၣ်ဘၣ်တၢ်ဘျဲးမး, ဘျဲးဘၣ်ဖိန့ၣ် အက့ၤထီၣ်စံၣ်ကဒါလၢနကကျဲၤသံအိၣ်လီၤ. လီၤဃဲၤန့ၢ်ဘၣ်, လီၤဃဲၤန့ၢ်ဘၣ်န့ၣ်, နခုဖိသၣ်မုၣ်မ့ၢ်ဘၣ်လၢ အမ့ၢ်မၢမၤလီၤက့ၤအဝဲၤယၤန့ၣ်, ဘၣ်မၤတၢ်န့ၣ်, ဟးလီၤဝီလံ, လၢလီၤလၢယၤန့ၣ်, soda မး န့ၣ်လၢ soda, နီၢ်ယၤ, နီၢ်တခါ